ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံ အိၣ်ဒီးတၢ်ကစီၣ်ဒုးနီၢ်ကီၢ်ဒုး တနံၤညါအံၤ ခံခါသၢခါညါ နာ်က့ခီဒုး ပကဘၣ်မၤဆိတခါဝံၤတခါ ခဲကီၢ်ကယံာ်တလၢနီၤ, တၢ်ဘၣ်ထွဲလိာ်အသးနၤဧၢနီၤ, တၢ်တၢတခါန့ၣ် မ့ၢ်ဝဲဒၣ် ယိၤတတူၢ်ဆူလၢ ပယီၤဘၣ်, ပကတဲမးယါန့ၣ် တတူၢ်ဆူဘၣ်တၢ်ဂ့ၢ်မတၤဒုလဲၣ်လၢ ဖဲလါထီၣ် 7 သီ စးထီၣ်လၢ ပှၤဖၠးမ့ၣ်အူဝံၤ မုၢ်ဆ့ၣ်ထီၣ်တနံၤ 7 သီ 8 သီ စးထီၣ်လၢ 6 သီစ့ၢ်ကီး အဝဲဒၣ် ပတဲယလဲၣ် radar ယိၤအ radar န့ၣ် ဖီၣ်ဝဲန့ၢ်လၢ ထံဆၢကီၢ်ဆၢန့ၣ်လၢ တၢ်အယူၤအိၣ်တမံၤ ဟဲဃီၤလၢထံဆၢကီၢ်ဆၢ ဒီး အဝဲဒၣ်န့ၣ်သ့ၣ်ညါဝဲလၢကဘီယူၤမး မ့ၢ်အနီၣ်ဂံၢ်မတၤဒုလဲၣ်မတၤလဲၣ်ဒုး တလီၤတံၢ်ဒံးဘၣ်အဃိသတးန့ၣ် လၢတၢ်ချံနၢ်ခီပထိး အကီၢ်ရ့ၣ်သုးအဝဲၤလီၢ် ကဘီဒုးသုးအလီၢ်ဖဲန့ၣ်မး ဒီးသုးခိၣ်လီၤတၢ်ကလုၢ်ဒီး အဝဲဟးထီၣ်ဝဲဒၣ် တၢတဘျီန့ၣ် ဟးထီၣ်ဝဲဒၣ်ဒီး ကဘီယူၤန့ၣ်တဟဲဃီၤဘၣ်, တဟဲဃီၤလၢယိၤကီၢ်ဘၣ်နီၤ, ဘၣ်ယိၣ်ဝဲဒၣ်လၢကဟဲဃီၤလၢယိၤကီၢ် အဃိသတးန့ၣ် ခံဘျီတဘျီဒီးဖဲ 11 နၣ်ရံၣ်ဖဲလါထီၣ် 7 သီ radar ဖီၣ်န့ၢ်ကဒီးဝဲဒၣ် ထံဆၢကီၢ်ဆၢတၢ်ဟူးတၢ်ဂဲၤအိၣ်ဒီး F 16 န့ၣ် 16 F 16 န့ၣ် သၢခိၣ်ယူၤထီၣ်ဝဲဒၣ် အဟဲပၢၤဃာ်ဝဲဒၣ် ပတဲယလဲၣ်တၢ် ထံဆၢကီၢ်ဆၢတၢ်လီၢ်တၢ်ကျဲ ဒီးဒုးပလီၢ်ဝဲဒၣ်လၢ radio လၢကဘီယူၤအပူၤန့ၣ် မ်နသုတဟဲဃီၤ ခီဃီၤလၢကီၢ်ကၠီၣ်တဲၣ်တဂ့ၤ. အဃိသတးန့ၣ် ကဘီယူၤတခါလၢအဟဲန့ၣ် ပကိးလၢ YAK Yak ကိးဝဲဒၣ် Yak 130, Yak 130 န့ၣ် အဝဲဟဲဃီၤနုာ်ဃီၤဝဲဘူးတလၢလၢကဲၣ်ဆိးနီၤ, အဝဲဒၣ်န့ၣ်မ့ၢ်ဝဲဒၣ်ပယီၤအကဘီ လၢအပှ့ၤဝဲဒၣ်တဘျီဃီန့ၣ် 12 ခိၣ် ကဘီယူၤတခါအံၤဒုး အသိဝဲဒၣ်လၢတၢ်မၤလိသးလၢတၢ်ဒိး ပှၤဒိးလိနီၣ်လိကဘီယူၤဘျံးသး မတၤဒ်လဲၣ် ခဲလၢာ်ခဲဆ့ဒီး မ့ၢ်ဝဲဒၣ်ကဘီယူၤတၢၤလီၤမ့ၣ်ပိၢ်လၢဟီၣ်ခိၣ်ဒ့တကပၤ, မ့ၢ်ကဘီယူၤတၢၤလီၤမ့ၣ်ပိၢ်လၢဟီၣ်ခိၣ်ဒ့တကပၤ ဒီးလၢပူၤကွံာ်န့ၣ် သိဝဲဒၣ်လၢ အဝဲလဲၤတၢၤလီၤမ့ၣ်ပိၢ်လၢတၢ်လီၢ်လၢပှၤထီဒါအီၤသ့ၣ်တဖၣ်လၢဃုာ်ဒီးကညီကီၢ်စဲၣ်ခဲလၢာ်ခဲဆ့, ဒီး အဝဲဒၣ်ယိၤ သုးခိၣ်လၢအနီၢ်ကဘီန့ၣ် တဲဝဲဒၣ် တမ့ၢ်တၢ်ကီတၢ်ခဲလၢပဂီၢ်ဘၣ်မး, မ့ၢ်ထိၣ်သတြီၤဒီး F 16 န့ၣ် မိၤစိၤ ဒီး university လီၤ တဲဝဲဒၣ်ဒ်န့ၣ်, မိၤစိၤကၠိဖိဒီး university အ college ကၠိဖိ အဲၣ်ဒိးတဲဝဲဒ်န့ၣ်, ဘၣ်မတၤဒ်လဲၣ်နီၤ တၢ်ဂ့ၢ်တခါအံၤန့ၣ် အဝဲဒၣ်လၢ F 16 န့ၣ် ဘၣ်တၢ်သူၣ်ထီၣ်အီၤလၢ ကယူၤခးလိာ်သးလၢမူဖးဖီ, ကယူၤခးလိာ်သးလၢမူဖးဖီဒီး ကခးလီၤတၢ်လၢ ဟီၣ်ခိၣ်ဒ့လၢအဘျၢကတၢၢ်, နီၤမ့မ့ၢ် အဝဲဒၣ် Yak 130 န့ၣ် တၢသၢဝးန့ၣ် အဝဲဒၣ်န့ၣ် န့ၢ်ဝဲဒၣ်လၢတၢၤလီၤမ့ၣ်ပိၢ်တခါလီၤ, ဒီးနီၣ်လိသး ယူၤလိသးသ့ၣ်တဖၣ်နီၤ, အဝဲဒၣ်န့ၣ် မ့ၢ်ဝဲဒၣ် တၢ်တခါလၢပှၤကီၢ်ကၠီၣ်တဲၣ်ပူၤ ခီမ့ၢ်ဝဲဒၣ်ရးဒိၣ်မး, ယိၤဖိသ့ၣ်တဖၣ်တဲဝဲဒၣ် သရဲတခီတဲဝဲဒၣ် ကသ့ၣ်ညါဒၣ်ဝဲ ဟ့ၣ်လီၤကွၢ်ဖံစၣ်နီတလိၣ်တဲဝဲဒၣ်ဒ်န့ၣ်, အဂၤဒီးခီမ့ၢ်အါမံၤလီၤ. ဒီးပမ့ၢ်ကွၢ်က့ၤလၢယိၤအသုးခိၣ်လၢအနီၢ်ကဘီယူၤန့ၣ်ဒုး ဟဲဃီၤဒုးကခးပှၢ်တၢၢ်ယ့ၢ်လီၤ. မ့ၢ်တကနၣ်ဘၣ်ဒုး ခးပှၢ်တၢၢ်ယ့ၢ်လီၤတၢ်န့ၣ်. အဃိဒၣ်န့ၣ် စးထီၣ်ခါအံၤဆူညါန့ၣ် ဘၣ်ဃးလၢထီအီထၣ်အကး သုးလၢမူဖးဖီသ့ၣ်တဖၣ်န့ၣ် ကကၠီးလိသးလၢမုၢ်နၤခီ ကၠီးလိသးတၢ်လီၢ်ဖဲလဲၣ်န့ၣ် ကဟဲလၢထံဆၢကီၢ်ဆၢလီၤ. ကယူၤလိဝဲဒၣ်လၢထံဆၢကီၢ်ဆၢ ဒ်သိးလၢကဒီသဒၢဝဲဒၣ် ကီၢ်ကၠီၣ်တဲၣ် လၢသူမှဲနံၤတကပၤဒီးထံဆၢကီၢ်ဆၢခဲလၢာ်ခဲဆ့ အဝဲကယူၤဝဲဒၣ် လၢအကတံၢ်ဒီးကီၢ်ပယီၤဘၣ်မတၤဒ်လဲၣ်. အဝဲတနာ်န့ၢ်လၢပယီၤဒိၣ်ဒိၣ်လၢၤဘၣ်. ကထံၣ်ညါပတဲမးတနာ်န့ၢ်ဘၣ်. ပတဲလၢတၢ်ဘၣ်ဂံၢ်ဂူာ်န့ၣ် အိၣ်ထီၣ်ကဒီးဝဲတခါလၢအဝဲဒၣ်ဖီၣ်န့ၢ်ဝဲဒၣ် ကဘီမၤညၣ်, ပယီၤကဘီမၤညၣ်ခံခိၣ်ဒီးပှၤ 13 ဂၤခဲလၢာ်န့ၣ်, တၢ်ဝဲန့ၣ် အဝဲ အဃိသတးန့ၣ် အဝဲဃ့ထီၣ်ဝဲဒၣ်အစ့တယာ်, တၢ်ကဘီယူၤတအီၣ်သိအါနၤဧၢ, ဃ့ထီၣ်ဝဲစ့တယာ်လၢ ကမၤလိသးတၢ်တခါအံၤ တဲဝဲဒၣ်မုၢ်နၤတၢ်ခံးသူ တမ့ၢ်တၢ်ကီတၢ်ခဲလၢ F-16 အဂီၢ်နီတမံၤဘၣ်နီၤ တဲဝဲဒၣ်နီၤ, ဒ်န့ၣ် ဒီးကမ့ၢ်ဝဲဒၣ်တၢ်ကၠီၤလိတခါ မ့ၢ်ပှဲၤခိၣ်လဲၣ်ဒုး ပတဲတဘၣ်ဘၣ် တပာ်ဖျါထီၣ်ဒံးဝဲဘၣ် ယဆိကမိၣ်သးဒုး အစှၤကတၢၢ်လီၤဃုခိၣ်, ယဲၢ်ခိၣ်အဃုခိၣ်ဧါ, F-16 န့ၣ် မ့မ့ၢ်လၢ Gripen တခီန့ၣ် တၢ်အိၣ်ဝဲဒၣ်ဃုခိၣ်ယါ, ပှဲၤဝဲဒၣ်လၢ Sweden န့ၣ် မ့မ့ၢ် F-16 ဒုး အတၢ်အိၣ်ဒီဒူၣ်မး, အိၣ်ဒီးအသီဒီးအလီၢ်လံၤ, ဒီးစံးကဒီးဝဲတၢ်လၢ F-16 န့ၣ် အတလီၢ်လံၤနီတဘျီဘၣ် တဲဝဲဒၣ်နီၤ, နဘူးအဂ့ၤထီၣ်က့ၤဒီးမ့ၢ်အ technology လၢကိးပူၤန့ၣ် update သ့ထီဘိဒီးတူၢ်လိာ်ဝဲဒၣ် တၢ်စုတၢ်ကဝဲၤကိးမံၤကိးမျိုး, ကဲမ့ၢ်ယဲန့ၣ် ပကက့ၤကွၢ်လၢ ပယီၤကဘီယူၤ ယါတၢသၢဝးတခါထံၣ်နီၤ, တၢ်လၢအတၢ်ဂ့ၤန့ၣ် တၢသၢဝး ယါတၢသၢဝးန့ၣ် အဝဲဒၣ်အိၣ်ဒီးတၢ်လီၤပျံၤန့ၣ် ခီဖျိတဲဝဲဒၣ် ဘၣ်မၤလိသးလၢတၢ်ဒုးပျီပူၤ မၤလိယူၤလိနီလိ ဒီး runway န့ၣ် အိၣ်သနာ်က့မုၢ်ခြိးမုၢ်ခြးန့ၣ် အဝဲသ့ၣ်တဖၣ်ယူၤထီၣ်တၢ်ကီတၢ်ခဲတအိၣ်ဘၣ် တလိၣ်လၢမၤန့ၢ်အီၤဘျ့ဘျ့ဘၣ် တဲဝဲဒၣ်နီၤ, ဒီးအဝဲထီထီၣ်ဝဲဒၣ် laser လၢအဒံးဆ့လိၤန့ၣ် န့ၢ်ဒီး infrared သ့ၣ်တဖၣ်လၢကခးတၢ်န့ၣ်စ့ၢ်ကီး သနာ်က့ အတၢ်ဒ့စၢၤန့ၣ် အိၣ်ဒီး အတၢ်ပာ်ပနီၣ်မး တမ့ၢ်လၢအန့ၢ်ယံၤပသံးဘၣ်ယါန့ၣ်နီၤ, ဒီး ပယီၤကဘီယူၤလၢကိးဝဲ ယါတၢသၢဝးတခါအံၤန့ၣ် အပိာ်ထွဲဝဲဒၣ်အဒုၣ်ဒါ အ radar န့ၣ် ဖီၣ်ဝဲဒၣ်ဒုၣ်ဒါတထံၣ်ဃီဃီန့ၣ် န့ၢ်ဝဲဒၣ်သၢ ဃိးဂၤ, ဝံသးစူၤ ဃိးဂၤတပျၢ်ဃီသ့ၣ်ညါဝဲ, အဒိ ပှၤလၢအကယူၤဘူးဒီးနၤအိၣ်ယံၤအိၣ်ဘူး ဟီၣ်ကဝီၤဝဲလၢနတထံၣ်လၢနမဲာ်ဘၣ်နာ်က့ ကဘီယူၤအ radar န့ၣ် သ့ၣ်ညါဝဲဒၣ် ဃိးဂၤ, ကဘီယူၤဃိးဘ့ၣ်ညါခီဖျိ မ့မ့ၢ်လၢ ဟီၣ်ခိၣ်ဒ့န့ၣ် ထံၣ်ဝဲဒၣ်တၢ်လီၢ်န့ၣ် တပျၢ်နၢ်ဃီဃီန့ၣ် ခံတီၤနီၤ, အဝဲဒၣ်န့ၣ် တၢ်သံကွၢ်အိၣ်ထီၣ်ဝဲနီၤ တၢ်ကစီၣ်လၢ Sniper News စံးဝဲဒၣ် ဟဲမၤမတၤဒုလဲၣ်, အိၣ်ဒီးတၢ်ပညိၣ်ကွၢ်စိမတၤဒုလဲၣ်. အဝဲဒၣ်န့ၣ် ယဆိကမိၣ်သးလၢကဟဲမၤပျံၤမၤဖုးဝဲဒၣ် ကဟဲမၤယီၢ်ဝဲဒၣ် ယိၤအသုးယဲၢ်သၢနီၤ, ဟဲစးပၠးမ့ၢ် ပတၢ် ပကဘီယူၤအံၤ နကွၢ်မးအံၤ, ဒ်သိးလၢပတဲဒ်လဲၣ် ဟဲမၤယီၢ်ဝဲဒၣ်ယိၤတစဲးဖိနာ်က့ ယိၤတယီၢ်လၢၤဘၣ် တထံၣ်ညါ, ယိၤဟီဒုးတယီၢ်လၢၤဘၣ်, လၢသုးခိၣ်ဖးဒိၣ်လၢ ပတဲဒ်လဲၣ် သုးခိၣ် ပှၤလၢပၢဝဲဒၣ်သုးတကပၤဂၤ ပဒိၣ်ဖးဒိၣ်တဂၤန့ၣ် ဘၣ်တၢ်တဲဆါအီၤအါတလၢအဃိသတးန့ၣ် အဝဲအိးထီၣ်ဝဲမ့ၣ်အူလါတခါဝံၤတခါ တခါဝံၤတခါ ပမ့ၢ်တဲမးဒ်န့ၣ်နီၤ, ဒီး ထံၣ်ဝဲဒၣ်တၢ်လၢ အခါအံၤန့ၣ်လၢ ကနၣ်န့ၢ်ဒီးကရ့ဒီးပယီၤဒီးတရူးန့ၣ် တၢ်စိတၢ်ကမီၤဒိၣ်ဖဲလဲၣ်တကပၤလဲၣ်နီၤ, အဝဲဒၣ်န့ၣ်မ့ၢ် တၢ်လၢ ကီၢ်ကၠီၣ်တဲၣ်အကီၢ်ခိၣ်ဆၢတဲာ်ဝဲဒၣ်လံနီၤ, တဲဝဲဒၣ် ပကကဟုကယာ် ပပှၤယိၤကီၢ်ဖိဒၣ်ပဝဲ ပတကနၣ်ဃုာ်လၢၤဘၣ်. အဝဲသ့ၣ်အတၢ်ကီတၢ်ခဲအိၣ်န့ၣ် ကစၢ်ဖံစ့ဒၣ်ဝဲ ကစၢ်ရဲၣ်ကျဲၤဒၣ်ဝဲ, အမ့ၢ်ဖီၣ်လီၤစုဒီးပှၤမ့ၢ်ကဲ နတူၢ်လိာ်ယၤသ့ ယတူၢ်လိာ်နၤသ့န့ၣ် ကလဲၤသးတမံၤဘၣ်ဆၣ်သနာ်က့ တၢ်မ့ၢ်မၤသးကဲ ကီၢ်ကၠီၣ်တဲၣ်ဘၣ်စူလဲၤလဲၤန့ၣ် ပကကဟုကယာ်က့ၤလၢ ပကစၢ်ဒၣ်ဝဲအထံဖိကီၢ်ဖိနီၤ, အဝဲဒၣ်န့ၣ် ခိၣ်နၢ်သ့ၣ်တဖၣ်ဒီးကီၢ်ခိၣ်အတၢ်ကတိၤန့ၣ်ဟးထီၣ်ဝဲဒ်န့ၣ်. OK နီၤ, အဝဲဒၣ် မုၢ်ကီၢ်ယသးပ့ၤနီၣ်တဲတစဲးဖိလၢတၢ်မၤလိသး တၢ်ကၠီၣ်လိသးလၢကအိၣ်ထီၣ်ဝဲစးထီၣ် တနံၤညါအံၤ ဒီးဆူညါန့ၣ် မ့ၢ်ဝဲဒၣ်ကိးဝဲဒၣ် UME ယကွဲးနီၣ်တချုးခဲလၢာ်ဘၣ် Cobra Night ခီနီၤ, တၢ်လၢ Cobra ဒီးဂုၢ်သီဖးလီၤ, Night ခီန့ၣ် မုၢ်နၤခီ, ခီဖျိတၢ်ကီတၢ်ခဲတအိၣ်လၢ F-16 အဂီၢ်ဘၣ်, ဒီးကတီၤသးထီဘိ တဲဝဲဒၣ် ကတီၤသးထီဘိလၢကသဂၢၢ်ဒီးပယီၤအကဘီယူၤ, မ့ၢ်ဟဲယူၤဃီၤဘၣ်လၢ ပဝဲပတယူၤဃီၤလၢနကီၢ်ဘၣ်. နမ့ၢ်ဟဲဃီၤလၢကီၢ်ကၠီၣ်တဲၣ်ဒီး တချုးဟဲဃီၤဘၣ်န့ၣ် လၢနဟးလီၤထံကီၢ်န့ၣ် ပသ့ၣ်ညါပာ်စၢၤလံလၢ radar တဲဘၣ်ပှၤလံ, ဒီးပဟဲလူၤသဂၢၢ်နၤတကၠိဖိန့ၣ်တုၤလီၤ. အဃိသတးန့ၣ် နမ့ၢ်တဂုာ်က့ၤနလီၢ်ခံဒီး နမ့ၢ်ဟဲဃီၤတလၢဒီး အဝဲန့ၣ် တၢ်ဘၣ်ဂ့ၢ်ဂူာ်ကအိၣ်ထီၣ်ဝဲဒၣ်မး ပတယာ်တဘၣ်ဘၣ်. ယိၤအသုး လၢတၢ်ဖးဖီပှၤနီၢ်ကဘီယူၤခီဒီး နာ်လီၤန့ၢ်အသးသ့က့ၤ, မ့တမ့ၢ်လၢ ဒုးဘၣ်တၢ်လၢတၢ်ဒုးပျီဘၣ်ဆၣ်သနာ်က့ တၢ်မၤလိန့ၣ် အိၣ်ဝဲဒၣ်ကိးနံၣ်ဒဲးလၢအဝဲဒၣ်ခး ခးလီၤတၢ်လၢချ့ချ့လၢယံၤယံၤဒီး အဝဲလီၢ်ဃာ်ဝဲဒၣ်အတၢ်ပနီၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် နာ်လီၤန့ၢ်အကစၢ်သးက့ၤ, ဒ်န့ၣ် အဝဲဒၣ်အံၤမ့ၢ်ဝဲဒၣ်တၢ်ကစီၣ်လၢပကတဲမး ပယီၤအပဒိၣ် ပယီၤအသုးလၢမူဖးဖီဟဲဆီၣ်သနံးဝဲဒၣ်ယိၤသုး လၢမူဖးဖီစ့ၢ်ကီး, ဒီးယိၤအသုးန့ၣ် လဲၤသဂၢၢ်အီၤဒီးကဘီယူၤ F-16 ဒီးမၢ ဒုးပလီၢ်အီၤလၢ မ်နသုတဟဲဃီၤလၢအံၤတဂ့ၤန့ၣ် အဝဲတဟဲဃီၤဝဲဘၣ်. ကၠီၤစူၤဝဲဒၣ် 5 မိုင်နီၤ, 5 မိုင်ဒီး ပှၤမ့ၢ်ပကံလိလဲၤသ့ၣ်ညါ ပကတဲမးညီညီလၢ 5 ကံလိန့ၣ်အသိးနီၤ. OK, တၢ်ဘျုးဒိၣ်မးလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ကညီဖိကိးဒံကိးဂၤဒဲး ဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါ.